ဂ့ၤဘၣ်နီၤ. မ့မ့ၢ်ဝဲပဂီၢ်န့ၣ်မ့ၢ်ဝဲဒၣ်ဟါလၢအဂ့ၤလီၤ. တဟါအံၤ တၢ်အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်လၢအဆိၣ်ဂ့ၤပှၤ, ဒီးဒ်န့ၣ်အသိး ဒီးလီၤဆီဒၣ်တၢ်လၢ တၢ်ဘူၣ်တၢ်ဘါလၢဟါကတီၢ်ဒီးနၣ်ရံၣ်ခဲအံၤဖဲအံၤန့ၣ် ပမိၢ်တၢ်အိၣ်ဖှိၣ် ဟ့ၣ်ပဝဲဒၣ်ဒီပုၢ်ဝဲၢ်သ့ၣ်တဖၣ် ဒူၣ်ဖိထၢဖိတဖၣ်တၢ်ခွဲးတၢ်ယာ် လၢပကဟဲရ့လိာ်မုာ်လိာ်ဘၣ်သကိးပသးဒီးအဝဲသ့ၣ်တဖၣ်, ဒီးလၢအကျါအံၤစံးဘျုးက့ၤယဝဲၢ်သ့ၣ်တဖၣ် လၢဟ့ၣ်ယၤတၢ်ခွဲးတၢ်ယာ် လၢယကဘၣ်ဟ့ၣ်ခီဟ့ၣ်နီၤက့ၤ ဖိလံၤသ့ၣ်တဖၣ်လၢကစၢ်ယွၤအကလုၢ်ကထါန့ၣ်လီၤ. ဒီးတၢ်လၢယအဲၣ်ဒိးတဲတခါဘၣ်နီၤ တၢ်အမ့ၢ်အတီတခါန့ၣ် လၢတချုးပဟဲဘါယွၤအကတီၢ် ဖဲလၢ 2 နၣ်ရံၣ်အကတီၢ်န့ၣ် ယလဲၤဝဲဒၣ်လၢတၢ်လီၢ်တတီၤလၢပလဲၤတၢ်ဖျီဘၣ်နီၤ. ဖဲန့ၣ်န့ၣ် ပှၤတဲဝဲဘၣ်ဒီးနီၤ တဟါအံၤန့ၣ်ဒီး သရၣ်သးဒ်ကဟ့ၣ်တၢ်ကစီၣ်လီၤ. လၢယသးပူၤန့ၣ်န့ၣ် ပှၤတနီၤန့ၣ်ကဆဲမုၢ်လၢ်ဝဲဒၣ်လၢ ကနၢ်ဟူဘၣ်သရၣ်သးဒ်အတၢ်ကစီၣ်ဘၣ်နီၤ. ဒ်လဲၣ်ဂ့ၤန့ၣ် မ့ၢ်ယၤလၢသရၣ်သးဒ်အပုၢ်ဒ့မုၣ်လၢအဘီၣ်ဘီၣ်တဂၤဘၣ်နီၤ, တမ့ၢ်သရၣ်သးဒ်လၢအဃဲၤဃဲၤတဂၤဘၣ်နီၤ. ဒ်လဲၣ်ဂ့ၤန့ၣ် မ့ၢ်ဒၣ် ပတၢ်မၤသကိးတၢ်သးခုကစီၣ်အတၢ်ဖံးတၢ်မၤ ဒီးယစံးဘျုးစ့ၢ်ကီး ယဝဲၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်န့ၣ်လီၤ. ဒီးပဟဲလီၤဖဲလၢနၣ်ရံၣ်တချုးဘၣ် မံးနံး 10 န့ၣ် ပဖိသရၣ်ဒိၣ်တဲဝဲဒၣ်ဒီး သုအိၣ်ကတဲာ်ကတီၤသးလၢတၢ်သးဝံၣ်ဖးဒိၣ်တယုၢ်လံဧါ, ကစၢ်ယ့ၣ်ၡူးခရံာ်ကဟဲက့ၤလီၤ. ဒီးအဃိသတးဒီး ပဖိမုၣ်တဂၤသံကွၢ်ယၤ တဟါအံၤတၢ်ကစီၣ်န့ၣ် တၢ်မနုၤလဲၣ်. ယတဲအီၤအိၣ်ကတဲာ်ကတီၤပသးထီဘိ, တမ့ၢ်အီၤတၢ်ဘၣ်ဆၢဘၣ်တီဘၣ်မ့ၢ်နီၤ. တဟါအံၤဆိကမိၣ်လီၤ တၢ်န့ၣ်လၢတၢ်နုာ်လီၤဝဲဒၣ်မ့ၢ်နီၤ တၢ်အသီ 40 န့ၣ် ဝဲပကဲထီၣ်တၢ်အိၣ်ဖှိၣ်န့ၣ်လၢပတၢ်အိၣ်ဖှိၣ်တဖုအလီၢ်ခံ ပသးစၢ်ဃိးနံၣ်ဘၣ်နီၤ. ပသးစၢ်ဃိးနံၣ်ဒီးပအိၣ်လၢခိတၢ်အိၣ်ဖှိၣ်, ဒီးတၢ်ဘၣ်ဃးလၢ လၢတၢ်အသီ 40 န့ၣ် လၢပတၢ်အိၣ်ဖှိၣ်န့ၣ် လၢခိတၢ်အိၣ်ဖှိၣ်ဒၣ်လဲာ်န့ၣ် ပှၤတမၤညီနုၢ်အီၤဘၣ်မ့ၢ်နီၤ. ဒီးပတဘါယွၤဘၣ် တၢ်အကတီၢ်မ့ၢ်တုၤလၢ စူၣ်ပလိၣ် day မ့ၢ်ဂ့ၤ Easter Sunday န့ၣ်, မ့မ့ၢ်လၢ Easter Sunday န့ၣ် ပအိၣ်ဒီးတၢ်ရဲၣ်တၢ်ကျဲၤဖိတခါလၢ ပဘါသကိးယွၤဒီးတၢ်ရဲၣ်တၢ်ကျဲၤလီၤဆီတဒိၣ်တဆံးဒီး ပနီၤလီၤဆီဒံၣ်သ့ၣ်တဖၣ်မ့ၢ်နီၤ. အဝဲန့ၣ်တၢ်ရဲၣ်တၢ်ကျဲၤဒ်န့ၣ်န့ၣ် ပမၤဘူအီၤ, မ့မ့ၢ်လၢတၢ်အသီ 40 ဒ်အံၤန့ၣ် ပတမၤဘူတၢ်ဘါဘၣ်ဒီး ယသးကပှဲၤဒီး 48 နံၣ်လီၤ. မ့ၢ်အဆိကတၢၢ်မ့ၢ်နီၤ, မ့ၢ်အဆိကတၢၢ်တဘျီ လၢဟဲဘူၣ်သကိးဘါသကိးဘၣ် တကးဒံးဘၣ်န့ၢ်ဘၣ်တၢ်ခွဲးတၢ်ယာ်လၢတၢ်ကစီၣ်န့ၣ်လီၤ. ဒီးတၢ်ကစီၣ်န့ၣ်န့ၣ် လၢပကဟ့ၣ်ခီဟ့ၣ်နီၤလိာ်သကိးပသးန့ၣ် တမ့ၢ်လၢတၢ်ကဘၣ်ထွဲစ့ၢ်ကီးဒီး တၢ်အသီ 40 လၢတၢ်အကတီၢ် ဘၣ်ဆၣ်သနာ်က့န့ၣ် ကမ့ၢ်စ့ၢ်ကီးဝဲတၢ်ဟ့ၣ်ဂံၢ်ဟ့ၣ်ဘါ ဒီးဒုးသ့ၣ်နီၣ်က့ၤသကိးပဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟါနၣ်ရံၣ်အံၤကိးဂၤဒဲးစ့ၢ်ကီးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် လံာ်မးသဲ 24:44 တဲပှၤ, မၤသးဒ်န့ၣ်ဒီးအိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. လၢတၢ်ခွဲးတၢ်ယာ်ဒ်အံၤအဃိန့ၣ် ယနီၢ်ကစၢ်ဒၣ်ယဲ တဟါအံၤယန့ၢ်ဘၣ်တၢ်ခွဲးတၢ်ယာ်အဃိန့ၣ် ယစံးဘျုးက့ၤဝဲဒၣ်ပှၤကိးဂၤဒဲးလီၤ. ဒီးဒ်န့ၣ်အသိးစ့ၢ်ကီးန့ၣ်ဒီး လၢတၢ်ဆၢကတီၢ်ဒ်အံၤအဃိ မ့တမ့ၢ်လၢပဘၣ်သုးလီၢ်သုးကျဲအဃိဒၣ်လဲာ်န့ၣ် ပတဟဲတုၤဘၣ်ဝဲလၢတၢ်လီၢ်ဒ်အံၤသ့ၣ်တဖၣ်ဘၣ်. ပကအိၣ်ဒၣ်လၢခိ လၢတၢ်အိၣ်ဖှိၣ်အဆံး ခီပညီန့ၣ် တလဲၤတုၤက့ၤတုၤဘၣ်ဒီး ပတထံၣ်ဘၣ်တၢ်မၤအသး လၢတၢ်အိၣ်ဖှိၣ်တဖုဘၣ်တဖု လၢတၢ်အိၣ်ကတဲာ်ကတီၤသးလၢတၢ်ကိးမံၤဒဲးအပူၤန့ၣ် ပမ့ၢ်ကွၢ်လၢ တဟါအံၤ ပတၢ်အိၣ်ဖှိၣ်တဖုအံၤဒၣ်လဲာ်န့ၣ် ကျဲးစၢးဝဲအဂ့ၤကတၢၢ်လီၤ. တၢ်တ့တၢ်ဖျီအိၣ်ဝဲဒၣ်တမူအဃိန့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤ မၤဃံမၤလၤထီၣ်ဝဲဒၣ် တၢ်အိၣ်ဖှိၣ်သရိာ်သ့ၣ်တဖၣ် လၢတၢ်တ့တၢ်ဖျီအဆၢကတီၢ်ဒ်သိး ကဃံကလၤဝဲစ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ်န့ၣ် လၢတၢ်အသီ 40 န့ၣ် ပသ့ၣ်ညါလၢတၢ်အိၣ်ဖှိၣ်ဒီးတၢ်ရဲၣ်တၢ်ကျဲၤလၢတၢ်ဘူၣ်တၢ်ဘါ ဒီးတနီၤန့ၣ်ဒုၣ်တၢ်အီၣ်ဘၣ်နီၤ, ဒုၣ်တၢ်အီၣ်တမုာ်ထူၣ်ကအိၣ်ဝဲ ဒီတနံၤမုၢ်နံၤကအိၣ်ဝဲဒၣ် ဒီးဒ်န့ၣ်အသိးပအိၣ်လၢခိသဝီစ့ၢ်ကီးန့ၣ်န့ၣ် ပှၤစီဆှံအတၢ်အိၣ်ဖှိၣ်န့ၣ် အဝဲသ့ၣ်တဖၣ် လၢလၢတၢ်အသီ 40 န့ၣ် အဝဲသ့ၣ်တဖၣ် တအီၣ်တၢ်သူၣ်တၢ်သးဘၣ်, တအီၣ်တၢ်သူၣ်တၢ်သးဘၣ်, တနီၤနီၤန့ၣ် အသီ 40 လၢာ်လီၤ. ဒီးတနီၤနီၤန့ၣ် မုၢ် 3 နံၤဒီးမုၢ် 5 နံၤန့ၣ် အဝဲသ့ၣ်တအီၣ်တၢ်သူၣ်တၢ်သးဘၣ်, မၤဝဲဒၣ်သးသးလိာ် ဒီးယတသ့ၣ်ညါဘၣ်, ယတဲဝဲယပုၢ်ဒ့မုၣ်တဂၤန့ၣ် မမးဒိၣ် လၢသုဒုၣ်တၢ်အီၣ် မုၢ် 3 နံၤဒီးမုၢ် 5 နံၤ သုတအီၣ်တၢ်သူၣ်တၢ်သးဘၣ်န့ၣ် နပာ်အခီပညီဒ်လဲၣ်. အဝဲတဲဝဲဒၣ်ဒီး ဆွ့တၢ်ဆူၣ်ဆီဒီး တဲဒၣ် လၢပကအီၣ်တနံၤ မ့ၢ်လၢ 5000 အလီၢ်န့ၣ်ဒီး မ့ၢ်လၢဝဲဒၣ် 2000 န့ၣ် အိၣ်တ့ၢ် 3000 န့ၣ်ဒီး ပမၤဘူၣ်ဝဲဒၣ်ပှၤဖှီၣ်ဖိယာ်ဖိလီၤဘၣ်နီၤ. ပှၤအါဂၤအတၢ်ပာ်သးကအါမံၤအါမံၤလီၤ. မ့မ့ၢ်ပှၤအီၣ်တၢ်ဆူၣ်ဒ်သိးယၤန့ၣ် တအီၣ်ဒ်သဲးသးလိာ်နီတဘျီ လၢဝၤဒွဲန့ၣ်တအီၣ်နီတဘျီဘၣ်နီၤ. ဒီးဟဲ အဆိကတၢၢ်မးန့ၣ် ဟဲဘၣ်ဘူၣ်ဘၣ်ယွၤခဲအံၤလၢ 48 နံၣ်အတၢ်အိၣ်မူန့ၣ် ဟဲဘၣ်ဘူၣ်ဘၣ်ယွၤခဲအံၤတဘျီလီၤဘၣ်နီၤ. ဒီးခီဖျိလၢတအီၣ်သဲးသးလူၤဘၣ်အဃိနာ်က့န့ၣ် တဃဲၤလီၤကီနီတဘျီဘၣ်နီၤ, ဘီၣ်ထီၣ်ထီၣ်ဘီၣ်ထီၣ်ထီၣ်လီၤ. အဃိသတးန့ၣ်ဒီးပထံၣ်လၢ ပမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့ ကစၢ်ယွၤကတဲာ်ကတီၤတၢ်ဂ့ၤကတၢၢ်လၢပဂီၢ်, ပအိၣ်ဒီးပတၢ်အိၣ်ဖှိၣ်တဖၣ်, ပအိၣ်ဒီးပဝ့ၢ်မုၢ်တဖျၢၣ်အံၤ လၢအဖိအလံၤအခိၣ်အနၢ်သ့ၣ်တဖၣ်, ဒီးတုၤလၢထံဂၤကီၢ်ဂၤဒီပုၢ်ဒီဝဲၢ်လၢအဲၣ်ဘၣ်ကွံဘၣ်ပှၤသ့ၣ်တဖၣ်န့ၣ် အိၣ်ကတဲာ်ကတီၤအသးလၢလၢပှဲၤပှဲၤတူၢ်လိာ်မုာ်ပှၤလၢအီၣ်လၢအီလၢအိၣ်လၢဆိး, ဟံၣ်ဖိဃီဖိဒူၣ်ဖိထၢဖိပှၤတဂၤဘၣ်တဂၤဒၣ်လဲာ်န့ၣ် အတၢ်အိၣ်ကတဲာ်ကတီၤသးလၢလၢပှဲၤပှဲၤအဃိန့ၣ်ဒီး မ့ၢ်တၢ်ဆိၣ်ဂ့ၤန့ၣ်လီၤ. ပဝဲသ့ၣ်တဖၣ်န့ၣ်န့ၣ် ပတပာ်လီၤပသးလၢ ပှၤဘၣ်ကီဘၣ်ခဲဘၣ်. အခီပညီန့ၣ် ပမ့ၢ်ဒၣ်ပှၤသုးလီၢ်သုးကျဲတစိၢ်ဖိ, ဒီးလၢပဟဲရ့လိာ်မုာ်လိာ်ဘၣ်သကိးပသးန့ၣ်ဒီး တၢ်ခဲလၢာ်န့ၣ်လၢပဝဲဒိၣ်မးန့ၣ်လီၤ. အဃိဒီးတဟါအံၤန့ၣ် တၢ်လၢပကဆိကမိၣ်သကိးန့ၣ် ကမ့ၢ်ဝဲဒၣ် ပဘၣ်အိၣ်ကတဲာ်ကတီၤပသးထီဘိန့ၣ်လီၤ. လၢတၢ်ဆၢကတီၢ်ခဲအံၤန့ၣ် မ့ၢ်တၢ်ဆၢကတီၢ်လၢအတၤတၢ်ဒီးပှၤဒိၣ်မးလၢကျဲအါဘိန့ၣ်လီၤ. တၢ်ဆၢကတီၢ်ဒီးထံရူၢ်ကီၢ်သဲးန့ၣ် တၢ်ဘၣ်လီၢ်ဘၣ်စးတအိၣ်ဘၣ်. ပှၤအါဂၤဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ် တၢ်ဃ့ၢ်မှံဟးဖျိးသ့ၣ်တဖၣ် တမ့ၢ်ထဲလၢပထံလီၢ်ကီၢ်ပူၤဘၣ်. ဆူထံဂၤကီၢ်ဂၤဒၣ်လဲာ်န့ၣ် တၢ်ပှ့ၤတၢ်ကလံၤထီၣ်အါမး, ဒ်န့ၣ်အသိးစ့ၢ်ကီးန့ၣ် တၢ်လဲၤတၢ်က့ၤ မ့ၢ်တၢ်လၢအကီဝဲခဲဝဲဒိၣ်မး ဘၣ်ဆၣ်သနာ်က့န့ၣ်န့ၣ် ပထံၣ်ဘၣ်ပဝဲဒၣ်လၢ ပမ့ၢ်ဘၣ်သုးလီၢ်သုးကျဲဘၣ်ဆၣ်သနာ်က့န့ၣ် လၢကျဲတဘိန့ၣ် ကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤ ခီဖျိလၢပကွၢ်ဆၢၣ်မဲာ်ကန့ၢ်ကသ့အဂီၢ်န့ၣ်န့ၣ် ပတုၤလီၤဘၣ်ပဝဲလၢတၢ်လီၢ်အံၤန့ၣ် တၢ်ခဲလၢာ်ဘၣ်လီၢ်ဘၣ်စး ခီဖျိလၢ ဒူၣ်ဖိထၢဖိပှၤကိးဂၤဒဲးအိၣ်ကတဲာ်ကတီၤအသးအဃိစ့ၢ်ကီးန့ၣ်လီၤ. လီၤဆီဒၣ်တၢ်လၢပဝဲလၢပဟဲအိၣ်ကဒုဘၣ်ဖဲအံၤန့ၣ်န့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်တမံၤယတဲဒ်န့ၣ်လီၤ. ဘၣ်သ့ၣ်သ့ၣ် ပှၤလၢအဟးအိၣ်ကဒုဘၣ်လၢတၢ်လီၢ်အဂုၤအဂၤတနီၤလၢကစၢၢ်ကလိ လၢပှၤကူၣ်ပှၤကျါသ့ၣ်တဖၣ်န့ၣ် တၢ်လၢတၢ်ပှဲၤဒီးအဝဲသ့ၣ်တဖၣ် ကတအိၣ်ဒၣ်သ့ၣ်သ့ၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပဝဲသ့ၣ်တဖၣ်န့ၣ်န့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤဒိၣ်မးစ့ၢ်ကီးန့ၣ်ဒီး ပသ့ၣ်ညါဘၣ်စ့ၢ်ကီးလၢ ပတၢ်အိၣ်ဖှိၣ်သ့ၣ်တဖၣ် ဒီးယွၤအပှၤဂီၢ်မုၢ်လၢဟါနၣ်ရံၣ်ကိးဂၤဒဲးန့ၣ် အဝဲသ့ၣ်တဖၣ်အိၣ်ကတဲာ်ကတီၤအသးလၢလၢပှဲၤပှဲၤ လၢတူၢ်လိာ်မုာ်ပှၤ လၢပှၤကိးဂၤဒဲးအတၢ်အဲၣ်တၢ်သးအဃိန့ၣ် မ့ၢ်ကစၢ်ယွၤအတၢ်ဆိၣ်ဂ့ၤဖးဒိၣ် လၢပဝဲဒူၣ်ဖိထၢဖိသ့ၣ်တဖၣ်အံၤအဂီၢ်, ဒီးဒ်န့ၣ်အသိးတဘျီဘၣ်တဘျီစ့ၢ်ကီးန့ၣ် လၢသူၣ်လၢသးတၢ်ရ့လိာ်မုာ်လိာ်န့ၣ် ပထံၣ်ဘၣ်လၢပတၢ်အိၣ်ဖှိၣ်သ့ၣ်တဖၣ်ကိးဖုဒဲးန့ၣ်မ့ၢ်ပတၢ်အိၣ်ဖှိၣ်လီၤ. ဟ့ၣ်ပှၤတၢ်ခွဲးတၢ်ယာ်လၢ ပကရ့လိာ်မုာ်လိာ်သကိးပသးလၢတၢ်ဘူၣ်တၢ်ဘါ လၢတၢ်အိၣ်ဖှိၣ်တဖုဘၣ်တဖု လၢကီၢ်ကဲၤခၢၣ်ကဲၤဘါမ့ၢ်ဂ့ၤ ကီၢ်မုၢ်တြီၢ်သီမ့ၢ်ဂ့ၤဘၣ်နီၤ, ဒီးလီၤဆီဒၣ်တၢ်ပတၢ်အိၣ်ဖှိၣ်ဖဲအံၤန့ၣ် မ့ၢ်ဒၣ်ပတၢ်အိၣ်ဖှိၣ်ပကီၢ်တဘ့ၣ်ဃီအဖိလံၤအဃိသတးန့ၣ်န့ၣ် ပစံးဘျုးဝဲကစၢ်ယွၤဒိၣ်မး ဒီးပစံးဘျုးက့ၤသုဝဲကိးဂၤဒဲးလၢ သုကတဲာ်ကတီၤတၢ်အဂ့ၤကတၢၢ်လၢပဂီၢ်အဃိစ့ၢ်ကီးန့ၣ်လီၤ. ဒီးတၢ်လၢပကဆိကမိၣ်သကိးတဟါအံၤန့ၣ် တၢ်တၢတမံၤန့ၣ် ပဘၣ်အိၣ်ကတဲာ်ကတီၤပသးထီဘိလၢပကမၤနၢၤကွံာ်တၢ်လ့ပစီအဂီၢ်န့ၣ် ပဘၣ်အိၣ်ဒီးတၢ်ဘါထုကဖၣ်အါန့ၣ်လီၤ. ပကဘါထုကဖၣ်ဒိၣ်မးဘၣ်နီၤ, ပကဘါထုကဖၣ်ဒိၣ်မး, ပှၤတနီၤနီၤဒၣ်လဲာ်န့ၣ် တနံၤတဘျီဒၣ်လဲာ်လၢကဘါထုကဖၣ်ဝဲအဂီၢ်န့ၣ် တဟ့ၣ်တၢ်ဆၢကတီၢ်ဘၣ်လၢကစၢ်ယွၤအဂီၢ်ဘၣ်. လံာ်မးသဲ 26:41 န့ၣ်တဲပှၤ ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တၢ်တက့ၢ်. အဝဲအံၤမ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤ လၢအစံးဘၣ်အပျဲၢ်အဘီၣ်သ့ၣ်တဖၣ်န့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အသိးန့ၣ် မ့ၢ်စ့ၢ်ကီးတၢ်ကတိၤလၢပဂီၢ်န့ၣ်လီၤ. ကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်တၢ်ဘါထုကဖၣ်အကစၢ်, ဒ်န့ၣ်အသိးစ့ၢ်ကီး အဝဲသိၣ်လိစ့ၢ်ကီးအပျဲၢ်အဘီၣ်နၤယၤသ့ၣ်တဖၣ်လၢ ပကဘၣ်ဘါထုကဖၣ်တၢ်န့ၣ်လီၤ. အဝဲဘါထုကဖၣ်အကပၢၤလီၤမးဒ်တၢ်သွံၣ်အသိးန့ၣ်လီၤ. ပဝဲပဘါထုကဖၣ် ပကပၢၤကလီၤဒၣ်ကယဲၢ်ဘၣ်ဆၣ်သနာ်က့ ပကပၢၤကလီၤဆူဖးဒိၣ်ဒ်တၢ်သွံၣ်အသိးန့ၣ် တမ့ၢ်လၢကအိၣ်ဝဲဒၣ်ဘၣ်စ့ၢ်ကီးန့ၣ်လီၤ. လံာ်မးသဲ 3:16 န့ၣ် ပကထံၣ်ဘၣ်ဖဲလၢကစၢ်ယ့ၣ်ၡူးခရံာ်ဒိးဘျၢအသးလၢထံန့ၣ်, အဝဲဒိးဘျၢအသးလၢပှၤဘျၢတၢ်စီၤယိၤဟၣ်အစုပူၤန့ၣ်လီၤ. လံာ်မးသဲ 4 ဒီတဆၢဒိၣ်ညါန့ၣ် ပာ်ဖျါဒၣ်လၢ ဖဲလၢကစၢ်ယ့ၣ်ၡူးခရံာ်ဒုၣ်တၢ်အီၣ်တၢ်အီအနံၤ 40 ဒီးအနၤ 40 လၢခံက့ၤဖဲတၢ်သၣ်ဝံၤအသးအခါန့ၣ် မုၣ်ကီၤလံၢ်န့ၢ်ဘၣ်တၢ်ခွဲးတၢ်ယာ် လၢကလ့ပစီဝဲဒၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ကစၢ်ယ့ၣ်ၡူးခရံာ်တဒိကနၣ်ပိာ်ထွဲမုၣ်ကီၤလံၢ်အခံဘၣ်. အဝဲမၤနၢၤဝဲဒၣ်မုၣ်ကီၤလံၢ်အတၢ်လ့ပစီလီၤ. တပျဲဝဲဒၣ်လၢမုၣ်ကီၤလံၢ်ကမၤနၢၤအီၤဘၣ်. အဝဲမၤနၢၤကွံာ်တၢ်လ့ပစီဖးဒိၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ်ဒီး ပဝဲသ့ၣ်တဖၣ် ပမ့ၢ်ဟီၣ်ခိၣ်လီၤ. ပဂံၢ်စၢ်ဘါစၢ်ဒိၣ်မးလီၤ. လၢပကမၤနၢၤကွံာ်တၢ်လ့ပစီသ့ၣ်တဖၣ်အဂီၢ်န့ၣ် ဒ်ကစၢ်ယ့ၣ်ၡူးခရံာ်ဘါထုကဖၣ်ဝဲ ဒီးသိၣ်လိပှၤလၢပကဘါထုကဖၣ်အသိးန့ၣ် လၢတၢ်မၤနၢၤကွံာ်တၢ်လ့ပစီခဲလၢာ်န့ၣ် ပကဘၣ်အိၣ်ဒီးတၢ်ဘါထုကဖၣ်န့ၣ်လီၤ. တၢ်ဆၢကတီၢ်အိၣ်ဒီးအတၢ်ကီတၢ်ခဲ လၢတၢ်အိၣ်တၢ်ဆိး လၢတၢ်လဲၤတၢ်က့ၤ တဘျီတခီၣ်န့ၣ်လၢတၢ်ပျံၤတၢ်ဖုးအပူၤဒၣ်လဲာ်အိၣ်ဝဲန့ၣ်လီၤ. ဘၣ်ဆၣ်သနာ်က့ ခီဖျိလၢတၢ်ထုကဖၣ်အဃိန့ၣ် ပလဲၤခီဖျိကွၢ်ဆၢၣ်မဲာ် ဒီးမၤနၢၤကွံာ်အီၤသ့န့ၣ်လီၤ. အဝဲအံၤမ့ၢ်ဝဲဒၣ်လၢတၢ်ထုကဖၣ် ခီဖျိလၢကစၢ်ယ့ၣ်ၡူးခရံာ်အတၢ်သိၣ်လိပှၤလၢတၢ်ထုကဖၣ် ဒီးမ့ၢ်စ့ၢ်ကီးလၢပကဘါထုကဖၣ်တဘိယူၢ်ဃီစ့ၢ်ကီး လၢပကမၤနၢၤတၢ်လ့ပစီအဂီၢ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် တၢ်ခံမံၤတမံၤ အိၣ်ကတဲာ်ကတီၤပသးထီဘိလၢပကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပျဲကစၢ်ခရံာ်လၢမဲာ်ညါတက့ၢ်. ကစၢ်ယ့ၣ်ၡူးခရံာ်မ့ၢ်မတၤတဂၤလဲၣ်န့ၣ် ဖဲလံာ်လူၤကၣ် 19 တုၤလၢအဆၢဖိ 10 န့ၣ် လၢဝ့ၢ်ယရံၤဃိန့ၣ် ပှၤအိၣ်ဝဲဒၣ်တဂၤ လၢအမ့ၢ်ဝဲဒၣ်ပှၤဃ့သွဲအခိၣ်, ဒီးအဝဲန့ၣ်မ့ၢ်ပှၤလၢအထူးအတီၤဒိၣ်မး, ဒီးအဝဲအမံၤမ့ၢ်ဝဲဒၣ်စီၤစၤဃဲန့ၣ်လီၤ. ပှၤတဂၤအံၤန့ၣ် အနီၢ်ဖုၣ်ဖုၣ်ဖိလီၤ. အခီၣ်တထီဘၣ်. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်ဒီးပှၤဂီၢ်မုၢ်သ့ၣ်တဖၣ်န့ၣ် လဲၤတၢ်လီၤ. ဘၣ်သ့ၣ်သ့ၣ် ကစၢ်ယ့ၣ်ၡူးခရံာ်ဒီးအပျဲၢ်သ့ၣ်တဖၣ်န့ၣ် အပျဲၢ်ဒီးပှၤဂီၢ်မုၢ်တဖၣ်န့ၣ်န့ၣ် ကလဲၤတလၢကွံာ်လၢကစၢ်ယ့ၣ်ၡူးခရံာ်အမဲာ်ညါအဃိန့ၣ် စီၤစၤဃဲန့ၣ် အဝဲအဲၣ်ဒိးထံၣ်ဘၣ်ကစၢ်ခရံာ်ဘၣ်ဆၣ်ထံၣ်ဝဲဒၣ်တသ့ဘၣ်. မ့မ့ၢ်စီၤစၤဃဲအနီၢ်ကစၢ်ဒၣ်ဝဲတခီန့ၣ်န့ၣ် ခီဖျိလၢအဝဲအဲၣ်ဒိးထံၣ်ဘၣ်ဒၣ်ကစၢ်ယ့ၣ်ၡူးခရံာ် ဒီးပာ်ကစၢ်ယ့ၣ်ၡူးခရံာ်လၢမဲာ်ညါအဃိန့ၣ် ဒ်သိးကထံၣ်ဘၣ်ကစၢ်ယ့ၣ်ၡူးခရံာ်အဂီၢ်န့ၣ် အဝဲလဲၤဃ့ၢ်ဝဲ တကးဒံးဘၣ် အဝဲလဲၤထီၣ်ဝဲဒၣ်လၢသိဝံၣ်ဒဲတထံးအခံ ဒ်သိးကထံၣ်ဘၣ်ကစၢ်ယ့ၣ်ၡူးခရံာ်န့ၣ်လီၤ. ဖဲန့ၣ် ဖဲကစၢ်ယ့ၣ်ၡူးခရံာ်ကွၢ်ထီၣ်အီၤဒီးထံၣ်အီၤန့ၣ် ကစၢ်ယ့ၣ်ၡူးခရံာ်စံးဘၣ်အီၤ, စီၤစၤဃဲဧၢ, ယုၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယဘၣ်အိၣ်ကတီၢ်လၢနဟံၣ်ပူၤလီၤ. ကစၢ်ယ့ၣ်ၡူးခရံာ်စံးဘၣ်စီၤစၤဃဲ တၢ်အုၣ်က့ၤခီၣ်က့ၤတုၤလၢဟံၣ်ပူၤအံၤလၢမုၢ်မဆါတနံၤအံၤလံ. အဃိဒီး ဒ်စီၤစၤဃဲအသိးန့ၣ် ပဘၣ်အိၣ်ကတဲာ်ကတီၤပသးထီဘိ လၢပကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ် ပကဘၣ်ပျဲကစၢ်ခရံာ်လၢမဲာ်ညါန့ၣ်လီၤ. ပပှၤကညီကဒဲကဒဲန့ၣ်ဒီး ပမၤစၢၤလိာ်သကိးပသးသ့, ပပျဲလိာ်သကိးပသးလၢမဲာ်ညါသ့ဘၣ်ဆၣ်သနာ်က့ လၢတၢ်လၢတၢ်ပှဲၤအဂီၢ်, လၢတၢ်ကဒိးန့ၢ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပဘၣ်ပျဲကစၢ်ခရံာ်လၢမဲာ်ညါန့ၣ်လီၤ. ဒီးတၢ်သၢမံၤတမံၤကတၢၢ်န့ၣ်လီၤ. အိၣ်ကတဲာ်ကတီၤပသးထီဘိ လၢတၢ်မၤဂ့ၤမၤစၢၤပှၤလၢပဃၢၤအဂီၢ်တက့ၢ်. ဖျါဝဲဒၣ်ဖဲလံာ်လူၤကၣ်အဆၢဖးဒိၣ် 10 အဆၢဖိ 30 တုၤလၢ 37 န့ၣ်လီၤ. မတၤတဂၤလဲၤလီၤလၢယရူၤၡလ့ၣ်ဆူယရံၤဃိ လီၤဘၣ်လၢတမျိးတမးလးအကျါ, တဟါအံၤန့ၣ် မ့ၢ်ဒၣ်ယရံၤဃိအဝ့ၢ်, ယရံၤဃိအကျဲမုၢ်ခိၣ် လၢပဆိကမိၣ်အီၤစ့ၢ်ကီးန့ၣ်လီၤ. ဖဲလၢပှၤလဲၤတၢ်တဂၤအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီး လိၣ်ဘၣ်တၢ်မၤစၢၤအခါန့ၣ် ပမ့ၢ်တအိၣ်ကတဲာ်ကတီၤပသးထီဘိလၢပကမၤစၢၤအဂီၢ်န့ၣ် ပမၤဝဲတသ့ဘၣ်န့ၣ်လီၤ. လံာ်လူၤကၣ် 10:30, 37 ပာ်ဖျါန့ၢ်ပှၤ မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်အတၢ်ကတိၤဒိလၢအမ့ၢ်ဝဲဒၣ် ပှၤၡၤမရံဖိလၢအဂ့ၤတဂၤအဂ့ၢ်န့ၣ်လီၤ. ဖဲပှၤလဲၤတၢ်ဖိတဂၤလဲၤတၢ်ဒီးလီၤဘၣ်လၢတမျိးတမးလးအကျါ, ဒီးဘ့ၣ်လီၤကွံာ်အကူအသိး, ဒီးတီၢ်အီၤတုၤလၢအကသံတ့ၢ်န့ၣ် လဲၤသဒၣ်အီၤလီၤ. ပှၤခီၣ်ထံးတဂၤလၢအမ့ၢ်ပှၤလုၢ်တၢ်အဒိၣ်န့ၣ်, ပှၤလုၢ်တၢ်အဒိၣ်ဝဲမ့ၢ်ပှၤမၤယွၤအတၢ်ဒီးအိၣ်လၢတၢ်လုၢ်ဟံၣ်ပူၤလီၤ. ဖဲအဝဲလဲၤတၢ်, ဒီးထံၣ်ဘၣ်ဝဲဒၣ်ပှၤဘၣ်ကီဘၣ်ခဲတဂၤန့ၣ် လဲၤသဒၣ်ကွံာ်ဝဲလၢကျဲဝၢ်ဘးခီန့ၣ်လီၤ. ဒ်န့ၣ်အသိးပှၤခံဂၤတဂၤလၢအမ့ၢ်ပှၤလ့ၤဝံဖိစ့ၢ်ကီးန့ၣ်န့ၣ်, ဖဲအတုၤလၢတၢ်လီၢ် ဒီးထံၣ်ဘၣ်ပှၤဘၣ်ကီဘၣ်ခဲတဂၤအံၤန့ၣ် လဲၤသဒၣ်စ့ၢ်ကီးဝဲဒၣ်လၢကျဲဝၢ်ဘးခီန့ၣ်လီၤ. မ့မ့ၢ်ၡၤမရံဖိတဂၤ, အဝဲလဲၤတၢ်တုၤလီၤလၢအအိၣ်န့ၣ်ဒီးထံၣ်အီၤဒီးသးကညီၤအီၤလီၤ. ဒီးလူလီၤသိဒီးစပံးထံလၢအပူၤလီၤ. ဒီးဘိၣ်ဘံဝဲ, ဒီးဒုးဒိးအီၤလၢအဆၣ်ဖိကီၢ်ဖိဒၣ်ဝဲတဒု, ဒီးဆှၢအီၤဆူတမှံၤအဘျီၣ်တဖျၢၣ်, ဒီးအံးက့ၤကွၢ်က့ၤအီၤလီၤ. ဒီးမုၢ်ဆ့ၣ်ထီၣ်တနံၤဖဲအဟးထီၣ်န့ၣ်, ဟံးန့ၢ်စ့ဒနံၤရံၤခံဘ့ၣ်, ဒီးဟ့ၣ်လီၤပှၤဘျီၣ်ခိၣ်ဒီးစံးဘၣ်အီၤ, အံးက့ၤကွၢ်က့ၤအီၤတက့ၢ်. ဒီးဖဲဒၣ်နလၢာ်အါန့ၢ်အံၤတက့ၢ်န့ၣ်, တုၤယဟဲက့ၤဒီးယကဟ့ၣ်က့ၤနၤလီၤ. ၡၤမရံဖိတဂၤအံၤန့ၣ် မ့ၢ်ပှၤလဲၤတၢ်ဖိ, ဒီးမ့ၢ်ပှၤလဲၤတၢ်ဖိတဂၤလၢအအိၣ်ဒီးတၢ်မၤဂ့ၤ, ဒ်န့ၣ်အသိးအဝဲကအိၣ်စ့ၢ်ကီးဒီးမူဒါတခါခါလၢကဘၣ်လဲၤတၢ်ဆူညါအဂီၢ်လီၤ. ဘၣ်ဆၣ်သနာ်က့လၢကျဲန့ၣ် ဖဲလၢအဝဲထံၣ်ဘၣ်ပှၤဘၣ်ဒိဘၣ်ထံးတဂၤအံၤန့ၣ် အဝဲဟ့ၣ်ဝဲအတၢ်ဆၢကတီၢ်လၢကမၤစၢၤဝဲအဂီၢ်, ပာ်ဖျါထီၣ်အတၢ်အဲၣ်, ခီၣ်လၢာ်ဘူၣ်လၢာ်စ့, ဒီးမံဝဲဒီးပှၤဆါတဂၤအံၤဒီးတနၤညါဝံၤမးဒီး, တုၤလၢအဟးထီၣ်ဝဲန့ၣ် ပာ်တ့ၢ်န့ၢ်စ့ၢ်ကီးဝဲကျိၣ်စ့တဖၣ် အမဲာ်ညါန့ၣ် မၤလိာ်ဝဲဒၣ် မၤလိာ်ဝဲဒ်လဲၣ်န့ၣ်, တုၤလၢအဝဲကဟဲက့ၤန့ၣ်ဒီး တၢ်လၢအလၢာ်အါန့ၢ်အန့ၣ်တဖၣ်န့ၣ် ကဟ့ၣ်ကဒီးဝဲဒၣ်န့ၣ်လီၤ. အဃိန့ၣ်ဒီးပတၢ်အိၣ်ကတဲာ်ကတီၤသကိးပသး ဒ်စၤမရံဖိလၢအဂ့ၤတဂၤအံၤန့ၣ် အလီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်လဲၤတၢ်က့ၤ အပူၤစ့ၢ်ကီးပဘၣ်အိၣ်ကတဲာ်ကတီၤပသးလၢလၢပှဲၤပှဲၤဒ်သိးစၤမရံတဂၤန့ၣ်လီၤ. အဝဲမ့ၢ်တအိၣ်ကတဲာ်ကတီၤအသးန့ၣ် တၢ်အလိၣ်သ့ၣ်တဖၣ် လၢအမ့ၢ်သိမ့ၢ်ဂ့ၤ စပံးထံမ့ၢ်ဂ့ၤ တၢ်အပီးအလီအဂုၤအဂၤသ့ၣ်တဖၣ်လၢကအိၣ်ဝဲန့ၣ် တမ့ၢ်လၢကပာ်ထွဲဒီးဘၣ် ခီဖျိအဝဲအိၣ်ကတဲာ်ကတီၤသးလၢလၢပှဲၤပှဲၤအဃိန့ၣ်လီၤ. ဒ်န့ၣ်အသိးလၢတၢ်အဲၣ်ပှၤလၢပဃၢၤအဂီၢ်စ့ၢ်ကီးန့ၣ်န့ၣ် ပဘၣ်အိၣ်ကတဲာ်ကတီၤပသးထီဘိ လၢတၢ်ဟ့ၣ်တၢ်ဆၢကတီၢ် ဒ်န့ၣ်အသိးဂံၢ်ဘါလၢအအိၣ်ဒီးပှၤမ့ၢ်ဂ့ၤ ပဘၣ်ခီၣ်လၢာ်ဘူၣ်လၢာ်စ့လီၢ်အခါန့ၣ် ပကဘၣ်မၤစ့ၢ်ကီး ဒီးပဘၣ်ပာ်ဖျါထီၣ်စ့ၢ်ကီးတၢ်အဲၣ်လၢပပူၤန့ၣ်လီၤ. ကစၢ်ယ့ၣ်ၡူးခရံာ်အဲၣ်ဒိးဝဲလၢပကဘၣ်မၤဒ်န့ၣ်လီၤ. ဒီးယ့ၣ်ၡူးစံးဘၣ်အီၤ လဲၤမၤနဲဒ်န့ၣ်အသိးတက့ၢ်. လံာ်မးသဲ 24:44 တဲပှၤန့ၣ်လီၤ. ပကဘၣ်အိၣ်ကတဲာ်ကတီၤပသး နၣ်ရံၣ်လၢပတဆိကမိၣ်ဘၣ်န့ၣ် ပှၤကညီဖိခွါကဟဲဝဲန့ၣ်လီၤ. ကစၢ်ယ့ၣ်ၡူးခရံာ်ကဟဲအဆၢကတီၢ်ပတသ့ၣ်ညါဘၣ်. ပဘၣ်အိၣ်ကတဲာ်ကတီၤပသး ဒ်မုၣ်ကနီၤလၢအကူၣ်သ့ယဲၢ်ဂၤ လၢအအိၣ်ဒီးမ့ၣ်အူဒၢအသိလၢလၢပှဲၤပှဲၤအဃိန့ၣ်ဒီး လဲၤနုာ်ဘၣ်ဝဲဒၣ်ဆူမူးပူၤန့ၣ်လီၤ. အဝဲသးခုဘၣ်ဒီးတလးမူးပိာ်ခွါန့ၣ်လီၤ. ဒ်န့ၣ်အသိးစ့ၢ်ကီး ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်အိၣ်ကတဲာ်ကတီၤစ့ၢ်ကီးပသးလၢလၢပှဲၤပှဲၤဃုာ်ဒီးပမ့ၣ်အူဒၢအသိတဖၣ်န့ၣ်လီၤ. ပဟဲအိၣ်ကဒုဘၣ်လၢပဟံၣ်ဖိဃီဖိဒူၣ်ဖိထၢဖိလၢအတူၢ်လိာ်မုာ်ပှၤမ့ၢ်ဂ့ၤ, ဒီးပဝဲၢ်သ့ၣ်တဖၣ်လၢပဟဲအိၣ်သကိးန့ၣ် ပထံၣ်ဘၣ်လၢအဝဲသ့ၣ်တဖၣ် တၢ်လၢအအိၣ်ဖျါထီၣ်လၢအပူၤန့ၣ် တၢ်အိၣ်ကတဲာ်ကတီၤသးထီဘိ လၢအိၣ်ဒီးတၢ်မၤဂ့ၤမၤစၢၤအဃိန့ၣ်ဒီး လၢတဟါအံၤတၢ်ကစီၣ်အဂီၢ်န့ၣ် ယတဲယဝဲၢ်ဒ်အံၤ, ယကဘၣ်ဟ့ၣ်ခီဟ့ၣ်နီၤတၢ်မနုၤလဲၣ်. မ့ၢ်ဝဲဒၣ်လံာ်တၢ်အဆၢကတီၢ်လီၤ. အဝဲတဲကွၢ်လၢနကအဲၣ်ဒိးတဲန့ၣ်ဒီး အဝဲမ့ၢ်တၢ်ဘၣ်ထွဲကတၢၢ်ဒိၣ်မး ဖဲလၢယထံၣ်ဘၣ် ဒူၣ်ဖိထၢဖိလၢယဟဲအိၣ်လၢအပူၤမ့ၢ်ဂ့ၤ, ဃုာ်ဒီးပဝဲၢ်သရၣ်သ့ၣ်တဖၣ်အတၢ်ပာ်သး လၢအတၢ်အိၣ်ကတဲာ်ကတီၤသးလၢအတၢ်မၤဂ့ၤမၤစၢၤန့ၣ်ဒီး ယထံၣ်လၢဖျါဝဲလၢလၢပှဲၤပှဲၤအဃိန့ၣ်ဒီး တဟါအံၤ လၢတၢ်ဟ့ၣ်ခီဟ့ၣ်နီၤဝဲဒၣ်ကစၢ်ယွၤအကလုၢ်ကထါန့ၣ် ယဃုထၢစ့ၢ်ကီးဒီးလၢတၢ်အိၣ်ကတဲာ်ကတီၤပသးထီဘိန့ၣ်ဒီး မ့ၢ်စ့ၢ်ကီးတၢ်တခါလၢပဒုးသ့ၣ်နီၣ်လီၤက့ၤသကိးပသးပှဲၤကိးဂၤဒဲး လၢပကဘၣ်အိၣ်ကတဲာ်ကတီၤသကိးပသးထီဘိ, တၢ်ဂ့ၢ်တဲဘၣ်ပှၤလၢပကဘၣ်အိၣ်ကတဲာ်ကတီၤသးန့ၣ်ဒီး တၢ်တၢတမံၤန့ၣ် လၢပကမၤနၢၤကွံာ်တၢ်လ့ပစီအဂီၢ်န့ၣ် ပကဘၣ်ဘါထုကဖၣ် ဒ်ကစၢ်ယ့ၣ်ၡူးခရံာ်ဘါထုကဖၣ်ဝဲအသိးန့ၣ် ပကလီၤဂာ်ဒီးအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ် ပျဲကစၢ်ယ့ၣ်ၡူးခရံာ်လၢမဲာ်ညါ တၢ်အုၣ်က့ၤခီၣ်က့ၤကတုၤဆူပဟံၣ်ပူၤန့ၣ်လီၤ. တၢ်အိၣ်ကတဲာ်ကတီၤပသးထီဘိကမ့ၢ်ဒၣ်ဝဲလၢတၢ်မၤဂ့ၤမၤစၢၤပှၤလၢပဃၢၤအဂီၢ် ဒ်စၤမရံလၢအဂ့ၤတဂၤအသိးစ့ၢ်ကီးန့ၣ်လီၤ. လဲၤမၤနဲဒ်န့ၣ်အသိးတက့ၢ်. မ်ကစၢ်ယွၤကဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.